မဆါအံၤ ဖံးဖီအီၣ်လၢဒီး 4 သီတၢ်ကစီၣ်, တၢ်ကစီၣ်ဆိကတၢၢ် တလဲၤကီၢ်စဲၣ် မုၢ်ဒိၣ်ကီၢ်ဆၣ် ဇန်နဝါရီလါထီၣ် 31 သီအနံၤ ဆၣ်နီၤကွၢ်သိးတၢ်လီၢ်ကဝီၤန့ၣ် ဂီၤခီ 5 နၣ်ရံၣ် မံးနံး 40 ဆၢကတီၢ် ဘၣ်တၢ်လဲၤတ့ၢ်လီၤ 7KG မ့ၣ်ပိၢ်ခံဖျၢၣ်ဒီး မုၢ်ဒိၣ်ပလ့းတၢ်လီၢ်ကဝီၤ ဂီၤခီ 7 နၣ်ရံၣ်ဆၢကတီၢ် ဘၣ်တၢ်လဲၤတ့ၢ်လီၤ 1.5KG တဖျၢၣ်အိၣ်ဒီး လါဆါယါနီၣ်ဂံၢ် 2 မုၢ်ဒိၣ် 120 မမ ကျိဖးဒိၣ်အိၣ်တၢ်လီၢ်ကဝီၤဒီး ပှၤသုးဖိအလီၢ်အလၤအိၣ် အိၣ်ဝဲဟံၣ်တၢ်လီၢ်ကဝီၤဒီး တၢ်စုတၢ်ကဝဲၤပာ်ဝဲတၢ်လီၢ်ကဝီၤန့ၣ် ဘၣ်တၢ်လဲၤတ့ၢ်လီၤ 1.5KG မ့ၣ်ပိၢ်သၢဖျၢၣ်အိၣ်န့ၣ်လီၤ. ကဒါအသဝီပလ့းတၢ်လီၢ်ကဝီၤဒီး သုးမီၤစိရိၤပှၤသုးဖိသုးကွၢ်သုးဒိးတၢ်တၢ်လီၢ်ကဝီၤန့ၣ် ဘၣ်တၢ်လဲၤတ့ၢ်လီၤ 1.5KG ခံဖျၢၣ် တၢ်ဒုးအီၤဒီးတၢ်ဒုးတၢ်ပူၤ သုးမီၤစိရိၤပှၤသုးဖိအပလ့းဘၣ်ဒိဘၣ်ထံးအသံအိၣ်ဒီး တၢ်ဒုးတဘျီန့ၣ် ဆၢထူဝီတၢ်ကူၣ်ဘၣ်ကူၣ်သ့ဖုကရၢအပှၤသုးဖိဒီး တလဲၤကီၢ်စဲၣ် ပကဖ ပှၤသုးဖိပာ်ဖှိၣ်လီၤအသးဒုးဝဲဒီး တၢ်ဒုးဆၢကတီၢ်န့ၣ် အ Fat Wing Drone ဟူဆိဘၣ်ဒိ ဟးဂီၤကွံာ်အိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံဒီး တၢ်ကဲထီၣ်အသးလၢကခ့ၣ်ကီၢ်စဲၣ် ဗန်းမော်အဝ့ၢ် သုးမီၤစိရိၤပှၤသုးဖိအသုးတၢ်လီၢ်ကဝီၤလၢ နီၣ်ဂံၢ် 21 သုးတၢ်လီၢ်ကဝီၤကိးညါပူၤ သုးဂဲၤကျဲၤတၢ်အခိၣ်ဒီးအပှၤသုးဖိသ့ၣ်တဖၣ် ဖ့ၤဘြူၤအါလါထီၣ် 3 သီမုၢ်ဃ့ၢ်လီၤအဆၢကတီၢ် ပာ်တီသုးလီၢ်ခၢၣ်သးတၢ်လီၢ်ကဝီၤဒီးထီၣ်တဃ့ၢ်အိၣ်န့ၣ်လီၤ. KIA ပာ်ဖှိၣ်ပှၤသုးဖိသ့ၣ်တဖၣ် ဖ့ၤဘြူၤအါလါထီၣ် 2 သီအနံၤ စးထီၣ်မၤဆူၣ်ထီၣ်ဝဲတၢ်ဒုးအတဟီၣ်ဒီး သုးမီၤစိရိၤပှၤသုးဖိအသုးတၢ်လီၢ်ကဝီၤအိၣ်တ့ၢ်လၢ အမတ 366 ကျိဖးဒိၣ်သုးလီၢ်ခၢၣ်သးတၢ်လီၢ်ကဝီၤဒီး နီၣ်ဂံၢ် 2 လျှပ်စစ်ဒီး စစ်မှု engineer သုးရ့ၣ်အသုးတၢ်လီၢ်ကဝီၤန့ၣ် မၤန့ၢ်ဝဲဝံၤဒီး စကခ နီၣ်ဂံၢ် 21 ဒီး ခလရ 47 အသုးတၢ်လီၢ်ကဝီၤန့ၣ် ဒုးဝဲအိၣ်န့ၣ်လီၤ. စကခ နီၣ်ဂံၢ် 21 သုးတၢ်လီၢ်ကဝီၤကိးညါပူၤ အပှၤသုးဖိအိၣ်ဒီးအဖိအမါအဟံၣ်တၢ်လီၢ်ကဝီၤကိးညါပူၤန့ၣ် KIA ပာ်ဖှိၣ်ပှၤသုးဖိသ့ၣ်တဖၣ် ဝၤနုာ်ဝဲန့ၣ်ဒီး သုးမီၤစိရိၤပှၤသုးဖိတခီပၤ ဗန်းမော်အဝ့ၢ်ဒီးတၢ်ဒုးကဲထီၣ်တၢ်လီၢ်ကဝီၤကပိာ်ကပၤန့ၣ် တ့ၢ်လီၤမ့ၣ်ပိၢ်လၢကဘီယူၤအိၣ်ဒီးပှၤသုးဖိအတၢ်အီၣ်တၢ်အီတၢ်စုတၢ်ကဝဲၤသ့ၣ်တဖၣ်န့ၣ် ဆှၢထီၣ်ဝဲလၢကဘီယူၤသ့ၣ်တဖၣ်အိၣ်န့ၣ်လီၤ. တၢ်ကစီၣ်လၢခံဒီး တၢ်ကဲထီၣ်အသးလၢပကိကီၢ်ဒိၣ် မ့လးကီၢ်ဆၣ် သုးမီၤစိရိၤပှၤသုးဖိထီၣ်တဃ့ၢ်သၢဂၤန့ၣ် အပှၤသုးဖိအဂၤ 30 လၢဖ့ၤဘြူၤအါလါထီၣ် 1 သီ မုၢ်ထူၣ် 12 နၣ်ရံၣ်ဆၢကတီၢ် ဟးလူၤဃုဝဲဒီး တူၢ်ဘ့ကၠိကိအသဝီ ဆၣ်မးကၠံတိၤအကပၤန့ၣ် သးဝံၣ်ကီၢ်ရ့ၣ်သုးရ့ၣ် 3802 သုးကျိၤ 3 အပှၤသုးဖိအတၢ်ဒုးအီၤဒီး သုးမီၤစိရိၤပှၤသုးဖိသံကွံာ်ခံဂၤဒီး ဘၣ်ဒိဘၣ်ထံးယဲၢ်ဂၤန့ၣ်လီၤ. သုးမီၤစိရိၤပှၤသုးဖိဘၣ်ဒိဘၣ်ထံးအသံအိၣ်အဃိ အဝဲသ့ၣ်စ့ၢ်ဂုာ်ကွံာ်အသးဒီး PDF ပာ်ဖှိၣ်ပှၤသုးဖိတခီပၤ ဘၣ်ဒိဘၣ်ထံးအိၣ်ခံဂၤန့ၣ်လီၤ. သုးမီၤစိရိၤပှၤသုးဖိအထီၣ်တဃ့ၢ်သၢဂၤန့ၣ် အဝဲသ့ၣ်အိၣ်ဝဲလၢ ခလရ နီၣ်ဂံၢ် 1 သုးရ့ၣ်သုးတၢ်လီၢ်ကဝီၤဒီး ဘၣ်တၢ်ဆှၢထီၣ်လၢ စဲဘိအသဝီ သုးခီၣ်တၢ်လီၢ်ကဝီၤတခီပၤဆၢကတီၢ် အဝဲသ့ၣ်ထီၣ်တဃ့ၢ်ဒီး ခဲအံၤဆၢကတီၢ်န့ၣ် အဝဲသ့ၣ်ပူၤဖျဲးကွံာ်အိၣ်အဖၢမုၢ်ဒီး PDF ပှၤသုးဖိသ့ၣ်တဖၣ် အဝဲသ့ၣ်တဟဲပာ်ဖှိၣ်အသးဒံးဘၣ်န့ၣ်လီၤ. ဖဲပကိကီၢ်ဒိၣ် ပျံၤကီၢ်ရ့ၣ် ပဒၣ်ကီၢ်ဆၣ် ရခၢၣ်ယိၤမးအဖီခိၣ် ညၣ်ကၠိ သုးမီၤစိရိၤပှၤသုးဖိသ့ၣ်တဖၣ် ဘၣ်တၢ်ဟဲဆှၢထီၣ်လၢ ကပစ အပှၤသုးဖိ အါမး အဝဲသ့ၣ်ထီၣ်တဃ့ၢ်အိၣ်ဒီးဘၣ်တၢ်လူၤဖီၣ်အိၣ်န့ၣ်လီၤ. မိထံဗျူဟာသုးတၢ်လီၢ်ကဝီၤန့ၣ် AA ပာ်ဖှိၣ်ပှၤသုးဖိသ့ၣ်တဖၣ် မၤန့ၢ်ဝဲဝံၤအလီၢ်ခံ သုးမီၤစိရိၤပှၤသုးဖိ အထီၣ်တဃ့ၢ်လၢ ကပစ နီၣ်ဂံၢ် 3 နီၣ်ဂံၢ် 6 အပှၤသုးဖိသ့ၣ်တဖၣ်န့ၣ် တၢ်ဒုးဆူၣ်တၢ်လီၢ်ကဝီၤလၢညၣ်ကၠိတခီပၤ ဘၣ်တၢ်ဟဲဆှၢထီၣ်ဒီးအဝဲသ့ၣ်န့ၣ် ပျံၤတၢ်အဃိထီၣ်တဃ့ၢ်အိၣ်န့ၣ်လီၤ. ဇန်နဝါရီလါထီၣ်သီ 30 စးထီၣ် ညၣ်ကၠိတၢ်လီၢ်ကဝီၤ တၢ်ဒုးကဲထီၣ်ဒီး အိၣ်ၡံပ့ၣ်တခီပၤ သုးမီၤစိရိၤပှၤသုးဖိသ့ၣ်တဖၣ် ဘၣ်တၢ်ဟဲဆှၢထီၣ်ဒီး ဘၣ်ဒိဘၣ်ထံးအသံသ့ၣ်တဖၣ်န့ၣ် ဘၣ်တၢ်က့ၤဆှၢလီၤလၢ အိၣ်ၡံပ့ၣ်တခီပၤလၢဖီသိလ့ၣ်သ့ၣ်တဖၣ်အိၣ်န့ၣ်လီၤ. တၢ်ကစီၣ်လၢခံဒီး တၢ်ကဲထီၣ်အသးလၢ မကွ့ကီၢ်ဒိၣ် ငဖဲကီၢ်ဆၣ် ကိးစံယိၤအသဝီအကပၤ သုးမီၤစိရိၤပှၤသုးဖိအသုးတၢ်လီၢ်ကဝီၤန့ၣ် ဖ့ၤဘြူၤအါလါထီၣ် 2 သီ မုၢ်နၤခီဆၢကတီၢ် AA ပာ်ဖှိၣ်ပှၤသုးဖိသ့ၣ်တဖၣ် ဝၤနုာ်ဒုးဝဲဒီး မၤန့ၢ်ဝဲသုးတၢ်လီၢ်ကဝီၤဒီး တၢ်ဒုးတီၢ်ပူၤ သုးမီၤစိရိၤပှၤသုးဖိသံကွံာ်အဂၤ 80 အိၣ်န့ၣ်လီၤ. ကိးစံယိၤသုးတၢ်လီၢ်ကဝီၤ ထီၣ်တဃ့ၢ် သုးမီၤစိရိၤပှၤသုးဖိသ့ၣ်တဖၣ် က့ၤပာ်ဖှိၣ်လီၤအသးလၢ တၢ်ဝၤနုာ်သုးတၢ်လီၢ်ခိၣ်တၢ်လီၢ်ကဝီၤဒီး AA ပှၤသုးဖိသ့ၣ်တဖၣ် ကဝီၤတ့ၢ်ဒုးဝဲဒီး ဖ့ၤဘြူၤအါလါထီၣ် 3 သီ ဂီၤခီအဆၢကတီၢ် AA ပှၤသုးဖိသ့ၣ်တဖၣ် မၤန့ၢ်ဝဲဒၣ် တၢ်ဝၤနုာ်သုးတၢ်လီၢ်ကဝီၤအိၣ်န့ၣ်လီၤ. သုးမီၤစိရိၤပှၤသုးဖိ သုးမုၢ် 99 အဖီလာ် ဗျူဟာ ခံဖျၢၣ်ဒီးသုးရ့ၣ်ဃုရ့ၣ် ခီၣ်ဒုးဒၣ်လၢ ကိးစံယိၤသုးတၢ်လီၢ်ကဝီၤ ဘၣ်တၢ်မၤန့ၢ်ဆၢကတီၢ်န့ၣ် သုးမီၤစိရိၤပှၤသုးဖိပာ်လီၤတၢ်စုတၢ်ကဝဲၤအါမးဒီး AA ပှၤသုးဖိတခီပၤ မၤန့ၢ်ဝဲကျိဒီးကျိချံဝၣ်သၣ်သ့ၣ်တဖၣ်အိၣ်အါမးန့ၣ်လီၤ. ဇန်နဝါရီလါထီၣ် 31 သီအနံၤစးထီၣ် ကိးစံယိၤသုးတၢ်လီၢ်ကဝီၤန့ၣ် AA ပာ်ဖှိၣ်ပှၤသုးဖိသ့ၣ်တဖၣ်ဒုးဝဲဒီး တၢ်ဒုးတ့ၢ်တၢ် 4 သီတီၢ်ပူၤ သုးမီၤစိရိၤပှၤသုးဖိတခီပၤသံကွံာ်အဂၤ 300 အိၣ်န့ၣ်လီၤ. ခဲအံၤဆၢကတီၢ်န့ၣ် သုးမီၤစိရိၤပှၤသုးဖိသ့ၣ်တဖၣ် အိၣ်ဝဲလၢ နၢ်ယံၤကၣ်သုးတၢ်လီၢ်ကဝီၤ ကခီၣ်ဒုးဒၣ်ဒီးအသုးတၢ်မဲာ်ညါတၢ်လီၢ်ကဝီၤဒီး သဝီကိးညါပူၤ သုးမီၤစိရိၤပှၤသုးဖိအိၣ်တၢ်လီၢ်ကဝီၤသ့ၣ်တဖၣ်န့ၣ် AA ပှၤသုးဖိသ့ၣ်တဖၣ်မၤန့ၢ်ဝဲဝံၤလံန့ၣ် ပသ့ၣ်ညါဘၣ်န့ၣ်လီၤ. AA ပှၤသုးဖိသ့ၣ်တဖၣ်လၢ ရခၢၣ်ကီၢ်စဲၣ်ဒီး ကီၢ်စဲၣ်အဆၢ ပကိကီၢ်ဒိၣ် မကွ့ကီၢ်ဒိၣ် အ့ၣ်ယၣ်ဝတံၣ်ကီၢ်ဒိၣ်တၢ်လီၢ်ကဝီၤသ့ၣ်တဖၣ်န့ၣ် အဝဲသ့ၣ်ပာ်ဖှိၣ်လီၤအသးလီၢ်ကဝီၤအဖီၣ်တၢ်စုတၢ်ကဝဲၤသ့ၣ်တဖၣ်ဒီးဒုးဝဲအိၣ်န့ၣ်လီၤ. ဖဲမကွ့ကီၢ်ဒိၣ် စလ့ကီၢ်ဆၣ် တညၣ်စ့အကိးညါပူၤ သုးမီၤစိရိၤအပလဲ အခိၣ်ခိၣ်ခံ လၢလဲၣ်စိအမံၤအဝဲတမျိုးဝဲမးန့ၣ် လၢမုၢ်ဆါဖ့ၤဘြူၤအါလါထီၣ် 4 သီ ဂီၤခီ 8 နၣ်ရံၣ် 13 မံးနံးဆၢကတီၢ် ဟးထၢၣ်စ့အဆၢကတီၢ်န့ၣ် PDF စလ့ပှၤသုးဖိ ဘၣ်လၢဟးဆှဲးဒၣ်တၢ်ထံၣ်အီၤဒီးတၢ်ခးသံကွံာ်အီၤန့ၣ်လီၤ. ပလဲအခိၣ်ခိၣ်ခံ လၢလဲၣ်စိဒီးအပှၤပလဲသ့ၣ်တဖၣ်န့ၣ် ကဟဲဝဲနုာ်တၢ်ကပီၤအဂီၢ် PDF ပာ်ဖှိၣ်ပှၤသုးဖိသ့ၣ်တဖၣ် အတၢ်ဆှၢန့ၢ်အီၤ တၢ်ကလုၢ်အိၣ်လံသၢဝီလံဒီး အဝဲန့ၣ်တဝဲနုာ်ဝဲတၢ်ကပီၤဘၣ်. ဒီးလီၢ်ကဝီၤဝဲတၢ်ဖိအအိၣ်န့ၣ် အဝဲတဟးတဲပျံၤတဲဖုးဝဲထၢကျိၣ်ထၢစ့အဃိ ဘၣ်တၢ်ဆဲးပျီကွံာ်အီၤအိၣ်ပသ့ၣ်ညါဘၣ်န့ၣ်လီၤ. ခဲအံၤဆၢကတီၢ်န့ၣ် တညၣ်ပလဲတၢ်လီၢ်ကဝီၤဒီး တညၣ် မြို့လာ လျှပ်စစ်ရူ တၢ်လီၢ်ကဝီၤကိးညါပူၤ သုးမီၤစိရိၤပှၤသုးဖိသ့ၣ်တဖၣ် ခးဝ့ၤဝီၤဒၣ်ဒီး ကျဲသ့ၣ်တဖၣ်ပတုာ်ဝဲအိၣ်န့ၣ်လီၤ. ဖဲမကွ့ကီၢ်ဒိၣ် ပၣ်ကီၢ်ဆၣ် ဖ့ၤဘြူၤအါလါထီၣ် 3 သီ မုၢ်ဃ့ၢ်လီၤ 1 နၣ်ရံၣ်ဆၢကတီၢ် မၠဲၣ်အဝ့ၢ်တခီပၤ စဲမူစိၣ် ထီၣ်ဒီးသုးမီၤစိရိၤပှၤသုးဖိအဂၤ 80 န့ၣ် ပၣ်ကီၢ်ဆၣ်အမုၢ်ဟဲထီၣ် မဲၢ်လးကးတခီပၤ ကၠီလီၤအသဝီကိးညါပူၤ ခးဝ့ၤဝီၤဒၣ်ဒီး ဝဲနုာ်ဝဲလၢသဝီကိးညါပူၤဒီး မုၢ်ဃ့ၢ်လီၤ 2 နၣ်ရံၣ်ဆၢကတီၢ် ဒူဖိသဝီဖိအဟံၣ်သ့ၣ်တဖၣ် ဒွဲၣ်အူကွံာ်ဝဲလၢမ့ၣ်အူအိၣ်န့ၣ်လီၤ. သုးမီၤစိရိၤပှၤသုးဖိသ့ၣ်တဖၣ် ထီၣ်ထီၣ်ဝဲလၢသဝီကိးညါပူၤဝံၤ ဝဲပိာ်အသဝီကိးညါပူၤ သဝီဖိဒီဖိမိၢ်ခံဂၤ ဖီၣ်ဝဲဒီး ဟံးန့ၢ်ဝဲအ phone သ့ၣ်တဖၣ်အိၣ်ဒီး အသုးကျိၤန့ၣ်န့ၣ် လၢထီၣ်ဝဲလၢ ဝဲယ့ဆဲၣ်အသဝီ ပှၢ်အဆၢအိၣ် သဝီဖိတဂၤန့ၣ် က့ၤဖီၣ်ဝဲဒီး သဝီဖိအပိာ်မုၣ်တဂၤန့ၣ် ခးဝဲဒီး အစုဘၣ်ဒိဘၣ်ထံးအိၣ်န့ၣ်လီၤ. သုးမီၤစိရိၤပှၤသုးဖိအသုးကျိၤန့ၣ် အခဲအံၤအိၣ်ဝဲလၢ ကၠီလီၤအသဝီဒီး ဝဲယ့ဆဲၣ်အသဝီ ပှၢ်အဆၢတၢ်လီၢ်ကဝီၤသ့ၣ်တဖၣ်အဃိ တၢ်ကပိာ်ကပၤဒူဖိသဝီဖိသ့ၣ်တဖၣ်န့ၣ် ဘၣ်ထီၣ်တဃဲၤမှံဟးဖျိးအိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ မါဒလ့ကီၢ်ဒိၣ် ပကၣ်အဝ့ၢ် ပှၤဟဲဘါဃိာ်သ့ၣ်တဖၣ်အကျါ သးစၢ်သ့ၣ်တဖၣ်န့ၣ် ဖ့ၤဘြူၤအါလါထီၣ် 2 သီဒီး 3 သီအနံၤ မုၢ်နၤခီဆၢကတီၢ် သုးမီၤစိရိၤပှၤသုးဖိသ့ၣ်တဖၣ် ဟးဃုဝဲဒၣ်လၢဟံၣ်သ့ၣ်တဖၣ်အကိးညါပူၤ ဒီး hotel လီၢ်ကဝီၤကိးညါပူၤ ဒီးတမှံၤအိၣ်တၢ်လီၢ်ကဝီၤကိးညါပူၤ ဟးသုးကွၢ်သုးဒီးဝဲဒၣ် တမှံၤအစရီဒီးဖီၣ်ဝဲသးစၢ်အဂၤ 10 အိၣ်န့ၣ်လီၤ. ဖီၣ်ဝဲသးစၢ်အဂၤ 10 န့ၣ် တဲဝဲဒၣ်လၢအဝဲသ့ၣ်တတၢၢ်ဝဲတမှံၤစရီအဃိ က့ၤဖီၣ်ဝဲအိၣ်န့ၣ်လီၤ. ဖ့ၤဘြူၤအါလါထီၣ် 1 သီအနံၤ ပကၣ်အဝ့ၢ် ဆီဖယါလၢ်ကဝီၤန့ၣ် ဖီၣ်ဝဲသးစၢ် 12 ဂၤဒီး ဖ့ၤဘြူၤအါလါထီၣ် 2 သီအနံၤ ပကၣ်အဝ့ၢ် သံကိလီကဝီၤကိးညါပူၤ သးစၢ်က့ၤဖီၣ်ဝဲ 15 ဂၤအိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ စကဲၣ်ကီၢ်ဒိၣ် ကၣ်ဘလူးကီၢ်ဆၣ် ဖ့ၤဘြူၤအါလါထီၣ် 3 သီ ဂီၤခီ 8 နၣ်ရံၣ်ဆၢကတီၢ် ဆ့မံကၠ့ သုးမီၤစိရိၤအတၢ်မဲာ်ချံတၢ်လီၢ်ကဝီၤ အပှၤသုးဖိအတၢ်မဲာ်ချံဃိးဂၤန့ၣ် အဝဲသ့ၣ်ဒိးထီၣ်ဝဲ ဆိုင်ကယ် လွံၢ်စိ လဲၤထီၣ်ဝဲလၢ ဆ့မံကၠ့ ကးဘိအကျဲတခီပၤ အဆၢကတီၢ်န့ၣ် PDF ပာ်ဖှိၣ်ပှၤသုးဖိသ့ၣ်တဖၣ် ဖဲညၣ်ဘ့ၣ်စဲးအသဝီ မဲၢ်လးကးတုၤ အဆၢကတီၢ်အတၢ်ဒုးအီၤအဃိ သုးမီၤစိရိၤပှၤသုးဖိသံကွံာ်လွံၢ်ဂၤအိၣ်န့ၣ်လီၤ. မၤန့ၢ်ဝဲလၢသုးမီၤစိရိၤပှၤသုးဖိ G3 အကျိသၢခိၣ်, ကၤဝၣ်အကျိခံခိၣ်, ကျိခံဝါသၣ်သ့ၣ်တဖၣ်အိၣ်န့ၣ်လီၤ. တၢ်ဒုးတဘျီအံၤ ကၣ်ဘလူးကီၢ်ရ့ၣ် သုးရ့ၣ်လွံၢ်အပှၤသုးဖိဒီး လီၢ်ကဝီၤ ပကဖ အပှၤသုးဖိပာ်ဖှိၣ်လီၤအသးဒုးဝဲန့ၣ်လီၤ. တၢ်ကစီၣ်မ့ၢ်တၢ်ဟဲလီၤတၢ်ဘျုး.